We all are in God's control. ပအိၣ်မူဒၣ်လၢကစၢ်ယွၤအတၢ်ပၢတၢ်ဆှၢပူၤလီၤ. အဃိသတးမုၢ်ဟါနၣ်ရံၣ်အံၤန့ၣ်န့ၣ် ဒ်တၢ်ကစီၣ် ဒီးယဃုထၢတ့ၢ်လံဝဲလံာ်စီဆှံခံဆၢ, တၢတတီၤ 1 ကရံၣ်သူး အဆၢဒိၣ် 3 အဆၢဖိ 9, ခံတီၤတတီၤ 1 ကရံၣ်သူး အဆၢဒိၣ် 14 အဆၢဖိ 12 အသိးန့ၣ်ဒီး တၢ်ဂ့ၢ်လၢကဟ့ၣ်ခီဟ့ၣ်နီၤန့ၣ် ယွၤလိၣ်ဘၣ်ပှၤအဆူၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. ယွၤလိၣ်ဘၣ်ပှၤအဆူၣ်, ပှၤဂံၢ်ဆူၣ်ဘါဆူၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. အဃိသတးအဆိကတၢၢ် ပကဆိကမိၣ်က့ၤ တၢ်အိၣ်ဖှိၣ်စံးတၢ်န့ၣ် မ့ၢ်မနုၤလဲၣ်. What is the meaning of the church? တၢ်အိၣ်ဖှိၣ်စံးတၢ်န့ၣ် the church is a mystical body of Christ. ခရစ်တော်၏ နက်နဲသောခန္ဓာကိုယ်. လၢပပၢ်သရၣ်ဒိၣ် Gideon ထီအိၣ်မူအခါ အဝဲတဘျီဘၣ်တဘျီမ့ၢ်ဟ့ၣ်တၢ်ကစီၣ်စု ဒီးဖဲအသိၣ်လိပှၤအခါန့ၣ် စံးဝဲဒၣ် We are the broken images of God. ကျွန်တော်တို့ဟာ ဘုရားသခင်ရဲ့ ကျိုးပဲ့ကြေမွတဲ့ ပုံသဏ္ဍာန်ကို ပမ့ၢ်ဒၣ်ယွၤအက့ၢ်အဂီၤဖိလၢအလီၤကလဲသ့ၣ်တဖၣ်, ပအိၣ်လၢတၢ်အိၣ်ဖှိၣ်အပူၤ, ပမၤပမူသကိးမၤသကိး, ဒီးဒ်တၢ်လၢ်အိၣ်ဝဲဒၣ်အသိးန့ၣ် ပမၤသကိး ဘၣ်ဆၣ်ဒီးတဘျီဘျီန့ၣ် ပတၢ်အိၣ်မူ တဂၤဒီးတဂၤန့ၣ် တဲဆါလိာ်သး တဂၤဒီးတဂၤန့ၣ် တဲနၤဝဲန့ၣ် နတမၤတၢ်ထဲန့ၣ်ဧိၤ, ပှၤမ့ၢ်ကိးနၤန့ၣ် နတဟဲဧိၤ, ပဘၣ်မၤကၠိသန့်ရှင်းရေး, ပဘၣ်ထိဖီ, ပှၤမ့ၢ်ကၠီခွါယဲၢ်, တၢ်ပာ်ဒ့ၣ်ပာ်ကမၣ်ဝဲတမ့ၢ်အီၤတၢ်မူဘၣ်, ဘၣ်ဆၣ်အိၣ်ဒီးဂၤစဲးဂၤစဲးဝဲန့ၣ်, အဃိသတး we are the broken images of God. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဃိသတးဒီး ဖဲလၢပှၤထံၣ်ဘၣ် IKBC, အင်းစိန် KBC တၢ်အိၣ်ဖှိၣ်ဖိခဲလၢာ်န့ၣ် ဒ်ပယီၤမုၣ်တဂၤ, ပယီၤမုၣ်ဝဲန့ၣ် မတၤဒုးယတသ့ၣ်ညါလီၤနီၤ, ဘၣ်ဆၣ်ဒီးလၢပှၤကွဲး Father Muller အဂ့ၢ်န့ၣ် အဝဲဒၣ် ပှၤပာ်ဖျါထီၣ်လၢ ပယီၤမုၣ်ဝဲန့ၣ်ကမ့ၢ်ဒၣ် ဆါပဲပၠိနၢ်ဘျါ, ဒီးဖဲအထံၣ်ဘၣ် Father Muller တဘျီဘၣ်တဘျီန့ၣ် ထံၣ်ဝဲဒၣ် ဆရာကြီးကို တွေ့တဲ့အခါတိုင်းမှာ ခရစ်တော်ကို တွေ့ရသလိုပဲ. ဒ်သိးအလီၢ်အံၤဒီးယထံၣ်ဘၣ်ကစၢ်ခရံာ်အသိးန့ၣ်လီၤ. အဃိသတးဒီး what is ပကလဲၤသံကွၢ်တၢ်သံကွၢ် what is the meaning of Christian? The meaning of Christian is like a small Christ. အခဲအဒိန့ၣ် ပှၤမ့ၢ်ကွၢ်ပၢ် Hanson န့ၣ် ပှၤကဘၣ်ထံၣ်အီၤဒ် ကဘၣ်လီၢ်ကစၢ်ခရံာ်ဆံးဆံးဝဲ ခရံာ်အတၢ်ဃံတၢ်လၤယဲကဘၣ်အိၣ်ဖျါလၢအပူၤ. အဃိသတးဒီး ယွၤလိၣ်ဘၣ်ပှၤအဆူၣ်လၢတၢ်အိၣ်ဖှိၣ်အပူၤန့ၣ်လီၤ. ယဲၢ်ဘီတဘီန့ၣ် ယွၤလိၣ်ဘၣ်ပှၤအဆူၣ်လၢတၢ်အိၣ်ဖှိၣ်ပူၤ ခီဖျိလၢတၢ်အဲၣ်ဖးလံာ်ဖးလဲၢ် အဝဲပကလဲၤဆူ တၢ်ပ့ၣ်သမါနီၤ library န့ၣ် တနံၣ် one year တၢ်စံးဘျုးစံးဖှိၣ်. အဃိသတးဒီး အခဲအံၤန့ၣ် တချုးလၢယလဲၤဆူတၢ်ကစီၣ်ပဝဲတခါန့ၣ် ယဲၢ်ဘီတဘီန့ၣ်န့ၣ် ယသ့ၣ်ညါဘၣ်လၢ KBC လံာ်ဖိဒၢန့ၣ် မၤဝဲဒၣ် library card လၢမ့ၢ်ဘၣ်ပၢ်စၢ် အဃိသတးဒီး သးစၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ ယအဲၣ်ဒိးသ့ၣ်ညါ ပှၤလၢအိၣ်ဒီး library card သ့ၣ်တဖၣ်န့ၣ် ဝံသးစူၤယူၢ်ထီၣ်ဆူအီၤ တမ့ၢ်ယကလဲၤဃ့အီၣ်မ့ၤလၢသုဟံၣ်ဘၣ်. အိၣ်ဒၣ် ပှၤလၢမၤန့ၢ် card အီၤ member card, member card ဝဲ, ပှၤ member card ဝဲ, တအိၣ်ခဲလၢာ်နီၤ, ပှၤတဟဲခဲလၢာ်ဧါ. မ့တမ့ၢ်အီၤန့ၣ်န့ၣ် member card အပှ့ၤဒိၣ်အဃိသတး ပှၤတဟ့ၣ်အီၤဧါ. ဖိသၣ်ဖိ ဖိမုၣ်ဝဲဒၣ်ဒီး member card အိၣ်. အဃိသတးဒီးန့ၣ် ပှၤလၢမၤန့ၢ် member card ရတဲ့သူတွေ Rita Mae Brown ဘယ်လိုပြောလဲဆိုရင် When I got my library card, that was when my life began. စာကြည့်တိုက် card ရလာတဲ့အခါမှာ ကျွန်ုပ်ဘဝစတင်တဲ့အချိန်, ဘဝစတဲ့အချိန်. စာကြည့်တိုက် card မရတဲ့သူက ဘဝမစသေးဘူး. အဃိသတးဒီး မ့ၢ်သ့န့ၣ် လဲၤဟံးန့ၢ် card ကိးဂၤဒဲး, သုဖးဂ့ၤတဖးဂ့ၤန့ၣ် လူရှင်းအောင်ဒီး လဲၤဟံးန့ၢ် card ဖိဒၣ်ဝဲ, လဲၤဟံးန့ၢ် card ဒီး တၢ်လၢလူရှင်းအောင်န့ၣ် လဲၤဟံးန့ၢ် card ဒီး ဟ့ၣ်မၤဘူၣ်မၤတီၢ်ဖဲန့ၣ်, ဖဲန့ၣ်န့ၣ် လံာ်ဖိဒၢဝဲန့ၣ် အ foundation ကအါထီၣ်, အခဲအံၤန့ၣ်န့ၣ် ယဖးတချုးဘၣ်, လံာ်ဧါန့ၣ် ယဖးလၢ phone ပူၤသ့ကစီဒီ, အတွၢ်တအိၣ်ဘၣ်. အဝဲန့ၣ်ဆိၣ်တမ့ၢ်တၢ်မၤသကိးလၢၤဘၣ်. အဃိသတးဒီးလၢ library ခးကန့ၢ်အဂီၢ်န့ၣ် IKBC တၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်သ့န့ၣ် လဲၤသကိး မၤသကိး, အဃိသတးဒီး အဝဲန့ၣ်မ့ၢ်ဒၣ်လၢ တၢ်ကူၣ်ဘၣ်ကူၣ်သ့ အဖီတၢၣ်ကတုၤထီၣ်ထီၣ်ဘးအဂီၢ်လီၤ. တၢ်ကူၣ်ဘၣ်ကူၣ်သ့အဖီတၢၣ်န့ၣ် the only goal of education is to be well reading. တၢ်ကူၣ်ဘၣ်ကူၣ်သ့အဖီတၢၣ်န့ၣ်မ့ၢ်ဒၣ်တၢ်အဲၣ်ဖးလံာ်ဖးလဲၢ်, စာဖတ်ကောင်းဖို့. ဘၣ်မနုၤဃိလဲၣ်န့ၣ် ပှၤမၤလိတၢ်ဖိသ့ၣ်တဖၣ်န့ၣ် ပအဲၣ်ဒိးလၢအဝဲသ့ၣ်ကဖးလံာ်ဖးလဲၢ် ဒ်သိးသုတအိၣ်တ့ၢ်လၢပှၤလီၢ်ခံ နောက်ကောင်းမကျန်အောင်. အဒိန့ၣ် ဒ်သိးလၢ တၢ်အိၣ်ဖှိၣ်ပူၤ ပှၤသးစၢ်ဖိယဲန့ၣ် ပှၤမ့ၢ်မၢဖးခီဆၢလံာ်စီဆှံ, ဖးခီဆၢလံာ်စီဆှံန့ၣ် နမ့ၢ် ပှၤလၢတဖးညီနုၢ်ပှၤကညီကျိာ် တဖးညီနုၢ်လံာ်, တဖးညီနုၢ်လံာ်စီဆှံန့ၣ် ကဖးဝဲအ့ၣ်ထ့အါထ့လီၤ. အဃိသတးဒီးန့ၣ် တၢ်ကူၣ်ဘၣ်ကူၣ်သ့အဖီတၢၣ်န့ၣ် ဒ်သိးတၢ်အဲၣ်ဖးလံာ်ဖးလဲၢ်ကအိၣ်, အဃိသတးဒီး ခါဆူညါခိၣ်နၢ်သ့ၣ်တဖၣ် အခဲအံၤခါဆူညါခိၣ်နၢ်ဖိခဲလၢာ် လၢ IKBC အပူၤန့ၣ်န့ၣ် တၢ်ကတိၤ ပှၤကူၣ်ဘၣ်ကူၣ်သ့တၢ်ကတိၤစံးဝဲဒၣ် အောင်မြင်သောခေါင်းဆောင်များဟာ စာဖတ်ဝါသနာသူများဖြစ်ကြတယ်. အဃိသတးဒီး ခိၣ်နၢ်လၢ အမၤနၢၤတၢ်သ့ၣ်တဖၣ်န့ၣ် successful leader န့ၣ် မ့ၢ်ပှၤလၢစာဖတ်ဝါသနာတဲ့သူ. အဃိသတးဒီး လၢအပူၤကွံာ်ယတဲ ပဒိၣ်ဘၣ်ထူတ့ၣ် လၢအမ့ၢ်ထိၣ်ဒံၣ်ဖိ ထိၣ်ဒံၣ်ဘိကရၢ ပှၤလၢသ့ၣ်ညါအိၣ်ဝဲဒီး စံးဝဲဒၣ် ပှၤတကလုာ်အတၢ်မူမ့ၢ်ကျိာ်လီၤ. တၢ်စံးတၢ်ကတိၤ ကျိာ်အတၢ်မူန့ၣ်မ့ၢ်လံာ်လီၤ. ဒီးလံာ်အတၢ်မူန့ၣ်မ့ၢ်ပှၤလၢအဖးအီၤလီၤ. အဃိသတးဒီး တၢ်လၢအအၢကတၢၢ်န့ၣ် တၢ်အၢတၢ်သီ ရာဇဝတ်အမှုထက် ကြီးမားတဲ့အမှုဟာတဲ့ စာဖတ်ပျင်းတာတဲ့. အါတက့ၢ်အီၤန့ၣ် ရာဇဝတ်အမှုလၢမီးဘေးတို့ ရေဘေးတို့ သူခိုးဓားပြဒီးမနုၤဒီး ဘၣ်ဆၣ်ဒီး တၢ်အၢန့ၣ်တၢ်ဝဲန့ၣ်န့ၣ် တၢ်ကၢၣ်ဖးလံာ်, နမ့ၢ်ကၢၣ်ဖးလံာ်အီၤန့ၣ် နထံနကီၢ်ဒီးကဟါမၢ်ဒၣ်. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်ဧၢ, အဲၣ်ဖးလံာ်ဖးလဲၢ်ဒီး တၢ်က့ဖိတၢ်ဖိကဘၣ်အိၣ် ကအိၣ်ဝဲဒၣ်လီၤ. ဘၣ်ဆၣ်ဒီး အဝဲန့ၣ်ကမၤလိန့ၢ်တၢ်အိၣ်မူလၢ နကသ့ပာ်ကဲတၢ်အဲၣ်ဖးလံာ်ဖးလဲၢ် ဒီးနကသ့ကတီၤလံာ်လဲၢ်သ့ၣ်တဖၣ်လီၤ. ဘၣ်ဆၣ်ဒီး တၢ်အကါဒိၣ်အီၤလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ် တလိၣ် librarian အိၣ်, တလိၣ်အီၤန့ၣ် member card အိၣ်, တလိၣ် library staff နီတမံၤအိၣ်, တလိၣ် fine က့မနုၤမးအီၤန့ၣ်န့ၣ် free to read အီၤန့ၣ်မ့ၢ်ဒၣ် the Bible လီၤ. လံာ်စီဆှံတၢ်မ့ၢ်တၢ်တီလီၤ. အဃိသတးဒီးန့ၣ် သးစၢ်လၢဒီပုၢ်ဝဲၢ်တၢ်အဲၣ်အီၤခဲလၢာ်သ့ၣ်ဧၢ, ဒ်မ့ၢ်ပှၤကျဲးစၢးတၢ်ဖိသ့ၣ်တဖၣ်အသိးန့ၣ် တၢ်အဲၣ်ဖးလံာ်ဖးလဲၢ်န့ၣ် ပာ်အီၤဒ်တမ့ၢ် ဖှီၣ်သ့သ့သ့, သုတပာ်အီၤဒ်မ့ၢ်အကါဒိၣ်ဒိၣ်တမ့ၢ်တၢ်တဂ့ၤ. မ့မ့ၢ်တခီ တၢ်အဲၣ်ဖးလံာ်ဖးလဲၢ်န့ၣ် practice လၢသုတၢ်အိၣ်မူအပူၤ, ဒ်သိးသုကမ့ၢ်ပှၤသ့ၣ်တဖၣ်လၢ educated person နမ့ၢ်ဖးယွၤအကလုၢ်ကထါန့ၣ် နက focus နကထံၣ်ဘၣ်, နမ့ၢ်လဲၤနုာ်လီၤ library န့ၣ် နကထံၣ်ဘၣ်အဆိကတၢၢ် librarian, library staff, ဘၣ်ဆၣ်ဒီးတုၤမ့ၢ်နအိးထီၣ်ဖးလံာ်စီဆှံန့ၣ် အဆိကတၢၢ်နကထံၣ်ဘၣ် ယွၤအတၢ်အဲၣ် ဘုရားသခင်ရဲ့ချစ်ခြင်း, ဒီး အဲ့ချစ်ခြင်းအပေါ်မှာ နကထံၣ်ရဲ့ central figure န့ၣ် Jesus Christ. ဖဲန့ၣ်န့ၣ် the more you know Jesus, the more you will know your weakness.